ဂ့ၤကိးဂၤဒဲး ဒီပုၢ်ဝဲၢ် ထံၣ်လိာ်ကဒီးအသးသီတဘျီလၢတနံၤညါအံၤ လၢ Karen Knowledge Talk နီၤ. ယမံၤမ့ၢ် Million, ယအိၣ်လၢ Canada, British Columbia နီၤ. တနံၤညါအံၤ ယသးအိၣ် share န့ၢ်လိာ်ကဒီးသးသုတၢ်ကစီၣ်ကျိးထံန့ၢ်သု, တၢ်ကစီၣ်လၢယိၤ channel လၢကိးဝဲဒၣ် Thai PBS channel တၢ်ကစီၣ်ဝဲၤလီၢ်ခိၣ်သ့ၣ် အ link အိၣ်ဖဲတၢ်ဖီလာ် သုက့ၤ ချံးကွၢ်က့ၤအီၤဒီး က့ၤကွၢ်က့ၤအီၤတၢ်ဂီၤသ့ၣ်တဖၣ် တၢ်ဂီၤမူသ့ၣ်တဖၣ်ဒီးတၢ်ဂ့ၢ်တၢ်ကျိၤလၢယိၤကျိာ်သ့ဝဲဒၣ်န့ၣ်လီၤ. အဃိန့ၣ်ဒီပုၢ်ဝဲၢ် တၢ်ကစီၣ်န့ၣ် ကမ့ၢ်ဒၣ်ဒ်သိးလၢပတဲဝဲဒၣ်လၢခဲခဲအံၤ တၢ် conflict လၢ Ukraine US နီၤ အတၢ်ဂ့ၢ်အတၢ်ပိာ်ထွဲန့ၣ်လီၤ. အတၢ်ကစီၣ် update သးန့ၣ်လီၤ. အခီပညီတနံၤညါဟီန့ၣ် ကဲဝဲဒၣ်လါ February အသီ 10 2022, တၢ်ကစီၣ်န့ၣ်ဟဲလီၤဝဲဒၣ်လၢ 9 သီ လါ February ဒီး 2022 န့ၣ်လီၤ. တၢ်ကစီၣ်န့ၣ် share နီၤကးတသီနီၤ နာ်က့ဝံသးစူၤလီၤဒီပုၢ်ဝဲၢ်နီၤ. အဝဲဒၣ် နာ်က့ပအိၣ်ခိးကနၣ်သကိး အဂၤတမံၤန့ၣ် ယတဲဒၣ်ဆၢကတီၢ်န့ၣ် ဘၣ်ဝဲဒၣ်လၢပှၤတဘှီတၢ်သီၣ်နီၤ ဝံသးစူၤလီၤ. နာ်က့ဒီး မၤတဘၣ်ဘၣ်ဆၢကတီၢ်လၢဘၣ်တဲတဘၣ်တဲလီၤတၢ်သီၣ်ဟီဒီး ပဃ့ဝံသးစူၤဝဲဒၣ်ပှၤဒိကနၣ်တၢ်ဖိလၢကနၢ်ပၢၢ်စ့ၢ်ကီးယၤနီၤ. အဂၤတမံၤဟီဒ်န့ၣ် တၢ်ကစီၣ်လၢယကတဲအီၤဟီဒ်န့ၣ် ဒ်အညီနုၢ်အသိးနီၤ ပတဲဝဲဒၣ်ဘၣ်ဃးလၢ Ukraine တၢ်အိၣ်သးခဲခဲအံၤနီၤ ဖဲလၢလါ February 7 သီ French အကီၢ်ခိၣ်လၢ Macron န့ၣ် အလဲၤလီၤအိၣ်ထံၣ်သကိးဝဲဒၣ်ဒီး Putin ဝံၤ တနံၤဃီက့ၤထံၣ်လိာ်သးဒီး အဝဲဒၣ် Ukraine အကီၢ်ခိၣ်ဝံၤန့ၣ် အဝဲသ့ၣ်တဲတၢ်မနုၤလဲၣ်နီၤ. ဖဲန့ၣ်နီၤ ဖဲလၢ Macron 7 သီ February 2020 Macron French ကီၢ်ခိၣ်လဲၤထံၣ်လိာ်သးဒီး Putin ဝံၤအက့ၤန့ၣ်နီၤ လဲၤတဲသကိးတၢ်ဒီး အဝဲဒၣ် Ukraine အကီၢ်ခိၣ်ဝံၤလံ လဲၤတဲသကိးစ့ၢ်ကီးတၢ်ဒီး Joe Biden ဝံၤလံ တဲသကိးစ့ၢ်ကီးတၢ်ဒီးခိၣ်နၢ်တဘျုးဂၤလၢထံကီၢ်တဘျုးဘ့ၣ်ဝံၤလံနီၤ. ဖျါသးဒ်သိးလၢထံကီၢ်သ့ၣ်တဖၣ်မ့ၢ်န့ၣ်မ့ၢ်နီၤ ခီပညီ USA မ့ၢ်ဂ့ၤ Ukraine မ့ၢ်ဂ့ၤ အကီၢ်ခိၣ်သ့ၣ်တဖၣ်န့ၣ် တဲဝဲဒၣ်လၢ ဖျါသးဒ်သိးလၢ တမ့ၢ်တၢ်လၢအလီၤတံၢ်လီၤဆဲးဘၣ်နီၤ. ခီပညီဖျါသးဒ်သိးလၢ Macron န့ၣ် ဂုာ်ကျဲးစၢးတဲဝဲဂ့ၤတၢၢ် ဂုာ်ကျဲးစၢးလဲၤတဲအါဒီး Putin နီၤ ဒီး Putin တဲအီၤလၢ ဒီးတၢ်ကမၤဂ့ၤတၢၢ် တၢ်ကမၤလၢအကြၢးကတၢၢ်နီၤ. ဘၣ်ဆၣ်သနာ်က့ ပှၤဟ့ၣ်တၢ်ကစီၣ်ဖိန့ၣ် တဲဝဲဒၣ်စ့ၢ်ကီးလၢ တမ့ၢ်တၢ်လၢအလီၤတံၢ်ဘၣ်ဒ်န့ၣ်အသိးနီၤ အိၣ်ဒံးဒၣ်လၢတၢ်သးဒ့ဒီနီၤ တမ့ၢ်တၢ်လၢပဘၣ်စံးဆးပနာ်အီၤသ့ဒံးဘၣ်နီၤ. ဘၣ်မနုၤအဃိလဲၣ် Putin န့ၣ် အဝဲတဲသကိးတၢ်ဟးန့ၣ် တဲကမၤဂ့ၤတၢၢ်နာ်က့ ကတဲအီၤတဲတမျိုးမၤအီၤမၤတမျိုး ဘၣ်မနုၤအဃိလဲၣ် ခဲခဲအံၤန့ၣ် ပသ့ၣ်ညါလီၤနီၤ ဒ်တၢ်ကစီၣ်ပာ်ဖျါဝဲဒၣ်အသိး Putin န့ၣ် ဖဲအဆှၢဝဲဒၣ်ချံကဘီဃုဘ့ၣ်လၢ Black Sea လၢပီၣ်လဲၣ်သူန့ၣ် တနံၤညါအဝဲသ့ၣ်စးထီၣ်ဒုးလိအသးတၢ်လၢမုၢ်နၤခီနီၤ. ခီပညီ February သီ 10 န့ၣ် ကစးထီၣ်ဝဲနီၤ သၢနွံတီၢ်ပူၤန့ၣ် ကဒုးထဲမုၢ်နၤခီ ဒုးလိသးတၢ်န့ၣ်မ့ၢ် တမ့ၢ်ဒုးတၢ်နီၢ်ကီၢ် မၤလိသးလၢတၢ်ဒုးသ့ၣ်တဖၣ်န့ၣ် သၢနွံတီၢ်ပူၤန့ၣ် စးထီၣ်ဝဲဒၣ်လံအဃိန့ၣ်နီၤ. ဖဲလၢ French အကီၢ်ခိၣ်န့ၣ် က့ၤတဲဝဲဒၣ်ဒီး Ukraine အကီၢ်ခိၣ်ဒီးကီၢ်ခိၣ်လၢအဂၤဂၤ ထံကီၢ်အဂၤဂၤသ့ၣ်တဖၣ်စ့ၢ်ကီး တဲဝဲဒၣ်လၢ ပတနာ်ဝဲဒၣ် Putin အတၢ်ကတိၤဘၣ်. ဘၣ်မနုၤအဃိလဲၣ် Putin န့ၣ် မ့ၢ်တဲဝဲဒၣ်လၢ okay တၢ်ကမၤဂ့ၤတၢၢ်ဒီးအကြၢးကတၢၢ်န့ၣ် အကြၢးထုးကွံာ်အသူးအသံၣ်ဒီးတကြၢးမၤလိအသး practice အသးလၢတၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. ဘၣ်မ့ၢ်ယၤ မ့မ့ၢ်တၢ်နီၢ်ကီၢ်သပှၢ်တၢၢ်လၢ Putin take serious လၢတၢ်အိၣ်ဖှိၣ်တဘျီန့ၣ် ဘၣ်ဆၣ်သနာ်က့န့ၣ် Putin န့ၣ် တၢ်လၢအတိာ်ပာ်ဒီးကတဲာ်ပာ်ဝဲန့ၣ် မၤလိအသးကိးမုၢ်နံၤဒဲးလၢ တၢ်ဒုးတၢ်ယၤအပျဲၢ်အဘီၣ် သူၣ်ဖိသံၣ်ဖိသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ် Joe Biden စ့ၢ်ကီးတနာ်ဘၣ် ကီၢ်လၢအဂၤစ့ၢ်ကီးတနာ်ဘၣ် နာ်က့ဒီး ပဘၣ်အိၣ်လၢတၢ်ပလီၢ်ပဒီလီၤနီၤ. ပဘၣ်ခိးကနၣ်န့ၣ်လီၤ. Ukraine ကီၢ်ခိၣ်စ့ၢ်ကီးတဲဝဲဒၣ်လၢ Putin မ့ၢ်တဲဝဲဒၣ်လၢတၢ်ကမၤဂ့ၤတၢ်ကြၢးတၢ် အဘၣ် ပအဲၣ်ဒိးထံၣ်ဝဲဒၣ်လၢပမဲာ်ချံလၢအတၢ်ဟူးတၢ်ဂဲၤလၢ အကဘၣ်ထုးဝဲဒၣ်အသုးသ့ၣ်တဖၣ်န့ၣ် သုတမၤလၢ တၢ်လီၤ practice တၢ်လီၤ training ဝဲဒၣ်သုးတၢ်မၤလိသ့ၣ်တဖၣ်လၢတဂ့ၤ, ထုးက့ၤအတၢ်စုတၢ်ကဝဲၤ ထုးက့ၤအသုးအသံၣ်သ့ၣ်တဖၣ်န့ၣ် ခီပညီက့ၤအိၣ်က့ၤလၢ normal ဒ်သိးလၢအပူၤကွံာ်အသိးန့ၣ်မးန့ၣ် ပကနာ်ဝဲဒၣ်လၢ Putin န့ၣ် တဒုးသါဘၣ်န့ၣ်လီၤ. အဃိန့ၣ်န့ၣ် ထံကီၢ်ကိးဘ့ၣ်ဒဲး ထံကီၢ်လၢအဂုၤအဂၤ ထံဒိၣ်ကီၢ်လဲၢ်န့ၣ် တနာ်ဝဲဒၣ် Putin အတၢ်အိၣ်ဖှိၣ်အတၢ်လဲၤအိၣ်သကိးဝဲဒၣ်ဒီး အတၢ်အိၣ်သကိးဝဲဒၣ်တဘျီဃီဒီး French အကီၢ်ခိၣ်တဘျီန့ၣ်မးနီၤ. အဃိန့ၣ် French ကီၢ်ခိၣ်န့ၣ် ခဲအံၤန့ၣ် ကျဲၤတၢ်ဘၣ်ဖၢလီၤနီၤ. အဝဲန့ၣ် ကဘၣ်က့ၤထံၣ်ကဒါက့ၤ Putin သီတဘျီဒံးနီၤ. အဃိန့ၣ်န့ၣ် ကမၤဒီးဝဲကဲလဲၣ် ခဲခဲအံၤဒုးမၤသးလၢတၢ်နာ်န့ၢ်လီၤသးတအိၣ်ဒံးဘၣ်နီၤ. တၢ်အိၣ်ဖှိၣ်ဝံၤတဘၣ်ဆၣ်သနာ် တၢ်တဲသကိးဝံၤနာ်က့န့ၣ် တၢ်လီၤတံၢ်လီၤဆဲးတအိၣ်ဘၣ်ခီဖျိလၢ Putin တဲဒၣ်န့ၣ် ကတမၤထွဲဝဲဘၣ်မ့ၢ်ဧါ တထုးက့ၤအသုးဘၣ်အဃိန့ၣ် ပဘၣ်ခိးကနၣ်ဒံးနီၤ ဒီပုၢ်ဝဲၢ်နီၤ. အန့ၣ်မ့ၢ်ဒၣ်တၢ်ကစီၣ်တၢ်ပိာ်ထွဲတခါန့ၣ်လီၤ. အဃိန့ၣ်န့ၣ် အဝဲဒၣ် Joe Biden စ့ၢ်ကီးနီၤ တၢ်သံကွၢ်သံဒိးအိၣ်ထီၣ်ဒီးတၢ်ပဲာ်ထံနီၤဖးအိၣ်ဝဲဒၣ်လၢ ခီပညီ Joe Biden န့ၣ် တဲဝဲဒၣ်လၢသးလဲၤဆှၢဃီၤဝဲဒၣ်သးသုးလၢ အဝဲဒၣ် NATO အကီၢ်သ့ၣ်တနီၤ ကီၢ်ဆၢသ့ၣ်တဖၣ်န့ၣ်တနီၤန့ၣ် တမ့ၢ်လၢသးကလဲၤဒုးဝဲဒၣ် Russia ဒီး တမ့ၢ်လၢသးကလဲၤ protect ဝဲဒၣ်အဝဲ Ukraine လိၤလိၤစ့ၢ်ကီးဘၣ်. ဘၣ်မနုၤအဃိလဲၣ် အဝဲဒၣ်ဒ်အမ့ၢ်ဝဲဒၣ် NATO member အသိးန့ၣ် NATO အတၢ်ဟူးတၢ်ဂဲၤမ့ၢ်အိၣ်တခါန့ၣ် အဝဲသ့ၣ်ကဘၣ်မၤတၢ်စုလီၤဃုာ်နီၤ, ကဘၣ်မၤသကိးတၢ် ကဘၣ်ပာ်ဖျါထီၣ်တၢ်ဟ့ၣ်ဂံၢ်ဘါနီၤ, ကဘၣ်ပာ်ဖျါထီၣ်တၢ်မၤစၢၤအဃိန့ၣ် သးဆှၢဃီၤနီၤ. ဒ်သိးတၢ်ဒုးဒၣ်မ့ၢ်ကဲထီၣ် မ့ၢ်ဘၣ်ဒိဘၣ်ထံးဝဲဒၣ်ဒ်သိးလၢအ NATO ထံကီၢ်သ့ၣ်တဖၣ်န့ၣ် ဘၣ်မနုၤအဃိလဲၣ် အအိၣ်ဘူးလီၤမ့ၢ်နီၤ, အအိၣ်ဘူးလိာ်သးလီၤဒီး Ukraine န့ၣ် NATO ထံကီၢ်ဒ်သိးလၢပတဲဝဲဒၣ် Poland Germany အတၢ်ကျးန့ၣ် အဝဲဆှၢဃီၤဝဲဒၣ်သုးန့ၣ် ဒ်သိးကသ့ဒီသဒၢဝဲဒၣ်အ NATO member သ့ၣ်တဖၣ်န့ၣ် မၤသကိးတၢ်န့ၣ်လီၤ. အဃိန့ၣ်န့ၣ် တမ့ၢ်လၢသးကလဲၤဒုး Russia ဘၣ်, တမ့ၢ်လၢသးကလဲၤဒုးဝဲဒၣ် ခီပညီ တၢ်ကလဲၤဒီသဒၢထဲ Ukraine တမ့ၢ်ဘၣ်မ့ၢ်နီၤ. အဃိန့ၣ်န့ၣ် အဝဲဒၣ်ဘၣ်မနုၤဃိလဲၣ် တၢ် Putin Russia န့ၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢ US အဝဲတဲဝဲဒၣ်လၢ USA န့ၣ် အအဲၣ်ဒိးတၢ်ဒုးတၢ်ယၤထီဘိလီၤ. အဃိန့ၣ်န့ၣ် တဲဝဲအဲၣ်ဒိးတဲဒ်သိးလၢအဝဲ USA န့ၣ် အဲၣ်ဒိးဒုးအီၤအဃိန့ၣ် USA အက့ၤတဲဒၣ်က့န့ၣ်နီၤ သးလဲၤဆီလီၤသးသုးသးဆှၢတၢ်ဆှၢဝဲန့ၣ် တမ့ၢ်လၢသးကလဲၤဒုး Russia ဘၣ်, တမ့ၢ်လၢသးကလဲၤဒီသဒၢဝဲဒၣ် Ukraine လိၤလိၤဘၣ်. ဘၣ်မနုၤဃိလဲၣ် Ukraine န့ၣ် အ behind န့ၣ် အိၣ်ဝဲဒၣ်လၢ member လၢပတဲဒ်အသိး NATO အထံအကီၢ်သ့ၣ်တဖၣ်န့ၣ်အဃိန့ၣ် သးဘၣ်ဆှၢဃီၤသးစုတၢ်မၤစၢၤ ဒ်သိးလၢသးကပာ်ဖျါထီၣ် member တၢ်မၤသကိး ဒီသဒၢလိာ်သးမၤစၢၤလိာ်သးန့ၣ်လီၤ. ဒ်န့ၣ်အသိး ခဲခဲအံၤန့ၣ် အကဲဝဲဒၣ်တၢ်ဂ့ၢ်လၢ လၢယါန့ၣ်နီၤ တရူးနီၤ ပကတဲပၠးသုတရူး အဝဲ Xi Jinping လၢအကဲဝဲဒၣ်တရူးကီၢ်ခိၣ်တဂၤန့ၣ် ခဲန့ၣ် အဝဲကွၢ်စူၣ်တၢ်မ့ၢ်နီၤ အကွၢ်စူၣ်ဝဲဒၣ် Russia တၢ်သဘံၣ်သဘုၣ်ဒီး Ukraine ဒီး US ခဲခဲန့ၣ် အသ့ၣ်ဝဲဒၣ်လၢ US ဒီး Russia န့ၣ် တဘၣ်လိာ်သးဘၣ်အဃိန့ၣ် အကွၢ်စူၣ်ဝဲပ့ပ့လီၤ. ဘၣ်မနုၤဃိလဲၣ် ဟီၣ်ခိၣ်ဒီဖျၢၣ်ပဲာ်ထံနီၤဖးဒီးတဲဝဲဒၣ်လၢခဲခဲအံၤနီၤ Ukraine အတၢ်ဟူးတၢ်ဂဲၤဒီး Ukraine အတၢ်ဟူးတၢ်ဂဲၤဒီး Russia ခဲခဲအံၤန့ၣ် ကဲထီၣ်တၢ်မၤလိဖးဒိၣ်လၢတရူးအဂီၢ်. ဘၣ်မနုၤဃိလဲၣ် တရူးကွၢ်စူၣ်ဝဲပ့ပ့လီၤ. တရူးန့ၣ် ခဲခဲအံၤ အဝဲကွၢ်စူၣ်ဝဲဒၣ် Taiwan မ့ၢ်ဧါ, ပကနၢ်ဟူဘၣ်ဝဲဒၣ်လီၤနီၤ. Taiwan န့ၣ် ပှၤလၢမ့ၢ်တနၢ်ဟူဘၣ်တဘၣ်ဒီး ခီပညီ ကနၣ်မၤလိက့ၤသးလၢထူရူၢ်ကီၢ်သဲးလၢဟီၣ်ခိၣ်ဒီဖျၢၣ်စ့ၢ်ကီးနီၤ. အကဲဝဲဒၣ် Taiwan န့ၣ် အကဲဝဲဒၣ်ကီးဖိတဘ့ၣ်လၢအအိၣ်လီၤဆီတက့ၢ်လၢ အဝဲတရူးကီၢ်ပူၤနီၤ. အဝဲသ့ၣ်အဲၣ်ဒိးနီၢ်ကစၢ်ပၢလီၤအသး, တအဲၣ်ဒိးဝဲဒၣ် communist တရူးပၢအီၤလၢလၢပှဲၤပှဲၤဘၣ်. အဝဲအိၣ်စ့ၢ်ကီးဒီးနီၢ်ကစၢ်ကီၢ်ခိၣ် ဘၣ်ဆၣ်သနာ်က့န့ၣ် ဒ်လဲၣ်ဒ်လဲၣ်န့ၣ် အဝဲမၤသးတအိၣ်ဝဲဒၣ်လၢ အဝဲဒၣ် democracy အပျဲၢ်အဝၣ်ဒံးဘၣ်နီၤ. အကစၢ်ကီၢ်ခိၣ်အကစၢ်ပၢလီၤသးနာ်က့တလၢတပှဲၤဒံးဘၣ်. ထံကီၢ်လၢအတူၢ်လိာ်ဝဲဒၣ် Taiwan လၢအကဲဝဲဒၣ်ခီပညီ ထံကီၢ်လၢအတူၢ်လိာ်ဝဲဒၣ် Taiwan န့ၣ် အိၣ်ဒၣ် 13 ဘ့ၣ်လီၤ. အပာ်ပနီၣ်ဝဲဒၣ်လၢအီ Taiwan န့ၣ် အိၣ်ဒီးအကစၢ်ကီၢ် အိၣ်ဒီးအကစၢ်ကီၢ်ခိၣ်န့ၣ် အိၣ်ဒၣ် 13 ဘ့ၣ်န့ၣ်လီၤ. တစဲးဖိ မ့ၢ်ကွၢ်လၢဟီၣ်ခိၣ်ဒီဖျၢၣ်တၢ်အိၣ်သး အမ့ၢ်တၢ်တစဲးဖိဒံးလီၤမး. အဃိန့ၣ်န့ၣ် အဝဲဒၣ် အအိၣ်ဒံးလၢ communist တၢ်ပၢဖီလာ်ဒံးအဃိန့ၣ်န့ၣ် Taiwan တရူးန့ၣ် ထီဘိန့ၣ် ဆီၣ်သနံးဝဲဒၣ် Taiwan နီၤ အဲၣ်ဒိးမၤဝဲဒၣ် ပအဲၣ်ဒိးဟံးန့ၢ်ဝဲဒၣ် အဲၣ်ဒိး control ဝဲနီၤ ဒ်သိးလၢကက့ၤကဲက့ၤလၢ communist ဒ်သိးအီၤလၢ တမ့ၢ်လၢအဝဲဒၣ် အအိၣ်ဒီးကစၢ်ကီၢ်ခိၣ်လၢၤဘၣ်အံၤန့ၣ်မး. အဃိန့ၣ် အဝဲ Xi Jinping လၢတရူးကီၢ်ခိၣ်က့ၤန့ၣ် ကွၢ်စူၣ်ဝဲဒၣ် အဝဲဒၣ် Ukraine တၢ်အိၣ်သးပ့ပ့လီၤနီၤ. ကွၢ်ဝဲဒၣ်တၢ်ဒုးလၢ Russia ဒီးအမဲရကၤ မ့ၢ်ကဲထီၣ်သပှၢ်ကတၢၢ် တၢ်ဒုးသ့ၣ်တဖၣ်န့ၣ်မးနီၤ လၢပတဲတ့ၢ်တၢ်ဒုးသ့ၣ်တဖၣ်န့ၣ် အဝဲဒၣ်မ့ၢ်ကဲထီၣ်သပှၢ်ကတၢၢ်န့ၣ် အဒိမးနီၤ. အဝဲဒၣ် Xi Jinping လၢတရူးကီၢ်ခိၣ်န့ၣ် ကွၢ်စူၣ်ဝဲပ့ပ့လီၤနီၤ. အဲၣ်ဒိးထံၣ်ဝဲဒၣ် USA န့ၣ် မ့ၢ်အဂံၢ်အဘါအိၣ်ထံလဲၣ် Europe ကီၢ်သ့ၣ်တဖၣ်လၢအကမၤစၢၤဝဲဒၣ် ကဒုးလီၤ ကဒုးစၢၤဝဲဒၣ်အဝဲ Ukraine တၢ်သ့ၣ်တဖၣ်န့ၣ် မ့ၢ်အဂံၢ်အဘါအိၣ်ထဲလဲၣ် အစိကမီၤအိၣ်ထဲလဲၣ် အတၢ်စုတၢ်ကဝဲၤအိၣ်ထဲလဲၣ် အဂံၢ်ဆူၣ်ဘါဆူၣ်ထဲလဲၣ် အဲၣ်ဒိးသ့ၣ်ညါဝဲက့န့ၣ် မ့ၢ်အကဒုးဝဲဒၣ် အကဒုးဒၣ်ပိၢ်စၢ်က့ၢ်အဂီၤ quality ကဲလဲၣ် အဲၣ်ဝဲကွၢ်စူၣ်ဝဲပ့ပ့လီၤနီၤ. ကွၢ်စူၣ်ဝဲဒ်သိးလၢ ကဟံးန့ၢ်တၢ်မၤလိ အဒိ US ဒုးဝဲဒၣ် Russia မ့ၢ်တနၢၤဘၣ်သပှၢ်ကတၢၢ်န့ၣ် အတၢ်သၣ်လၢအဂီၢ်လံနီၤ. အတၢ်သၣ်လၢအဂီၢ်လံ မ့မ့ၢ် US ဒုးဝဲဒၣ် အဝဲဒၣ် Russia မ့ၢ်နၢၤဘၣ်ဖုးဃီဒုး အဝဲဒၣ် Russia ဆူဒုး အဝဲန့ၣ်ဂ့ၤ အသးလီၤဘဲဃီယ့ၣ်နီၤ. အတၢ်မုၢ်လၢ်လီၤစှၤနီၤ မၤသးဒ်သိးလၢ အတကိးလၢအကပၤန့ၣ်လီၤစှၤတဂၤစ့ၢ်ကီး ဘျီဒုဒီး အဝဲဒၣ်အတၢ်မုၢ်လၢ်လၢအက အထီဘိန့ၣ် အကွၢ်စူၣ်ဝဲဒၣ် Taiwan လၢအကဟံးက့ၤဝဲဒၣ် Taiwan ကီၢ်တဘ့ၣ်န့ၣ်နီၤ အဲၣ်ဒိး control ဝဲအဃိန့ၣ် ထီဘိကွၢ်စူၣ်ဝဲဒၣ်လီၤ. အမ့ၢ်ထံၣ်ဝဲဒၣ်လၢ တရူးကီၢ်ခိၣ်ဧါန့ၣ် အမ့ၢ်ထံၣ်ဝဲဒၣ်လၢ အဝဲဒၣ်မနုၤလဲၣ် အမဲရကၤဒုးဝဲဒၣ် Russia နီၤ မ့ၢ်တနၢၤဘၣ်စ့ၢ်နီၤ အဝဲန့ၣ်ကစးထီၣ်ဟံးက့ၤဝဲဒၣ် ကစးထီၣ်မၤစ့ၢ်ကီးဝဲဒၣ် Taiwan တဘ့ၣ်န့ၣ် ကဂုၤဝဲတုၤလၢအန့ၢ် ဒ်သိးလၢခဲခဲအံၤ Russia ဂုၤန့ၢ်ဝဲဒၣ် Ukraine တဘ့ၣ်န့ၣ်လီၤ. ဘၣ်ဆၣ်သနာ်က့န့ၣ် အဝဲဒၣ် Ukraine ဒီး Russia န့ၣ် တၢ်ပဲာ်ထံနီၤဖးဝဲဒၣ်အဖီခိၣ်န့ၣ် တၢ်လၢ Russia န့ၣ် အတလီၤကီဝဲဒၣ် Ukraine ဒီတဘ့ၣ်ဘၣ်, အလီၤကီဝဲဒၣ်တၢ်လီၢ်ပူၤတီၤပူၤတီၤလီၤ. အအဲၣ်ဒိးတၢ်လီၢ်ပူၤတီၤပူၤတီၤန့ၣ် အအဲၣ်ဒိးဒုးအိၣ်ထီၣ်ဝဲဒၣ်တၢ်ကရၢကရိဒ်သိးလၢ communist န့ၣ် ဒ်သိးလၢ အအဲၣ်ဒိးမၤသဘံၣ်သဘုၣ်ဒၣ် ထံပူၤကီၢ်ပူၤကဲန့ၣ်လီၤမ့ၢ်နီၤ. တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ, တမ့ၢ်လၢယတဲဘၣ်ယဲ ယတသ့ၣ်ညါဘၣ် ယကျိးထံတၢ်လီၤ. အကဲဝဲဒၣ်ဘျီဒု ဒ်န့ၣ်အသိးန့ၣ် တၢ်စံးဝဲဒၣ်လၢ ဘၣ်မနုၤအဃိလဲၣ် နထိၣ်သတြီၤဝဲဒၣ် Taiwan ဒီး Ukraine တသ့ဘၣ်နီၤ. ပမ့ၢ်ကွၢ်ဝဲဒၣ်လၢကီၢ်မုၢ် ထံဒိၣ်ကီၢ်လဲၢ်လၢကီၢ်မုၢ်နုာ်ဒီး ကီၢ်ခၢၣ်သး Middle East ဒီးလၢ Europe လၢနခီပၤစ့ၢ်ကီးန့ၣ်နီၤ, အဝဲဒၣ် Ukraine န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအဝဲဒၣ် အဖှီၣ်ကတၢၢ်လၢပှၤခဲလၢာ်အကျါလီၤနီၤ. လၢတၢ်အိၣ်သးအဖီခိၣ်လၢ Europe တခီပၤန့ၣ်နီၤ, Middle East လၢနခီပၤန့ၣ် Ukraine န့ၣ် မ့ၢ်ဝဲဒၣ်ကီၢ်တဘ့ၣ်လၢအဖှီၣ်ကတၢၢ်ဝဲဒၣ်လၢ ထံကီၢ်ခဲလၢာ်အကျါလီၤ. နာ်က့အကီၢ်ဒုးဒိၣ် အဂံၢ်အဘါဒုးတဘၣ်ဃးဝဲဒၣ်လၢ Taiwan ဘၣ်နီၤ. ဒ်န့ၣ်အသိးနီၤ ပဟ့ၣ်တၢ်ဒိအဖှီၣ်န့ၣ် မၤသးဒ်သိးခဲခဲအံၤလၢ Asia တခီပၤန့ၣ်နီၤ, လၢ Asia တခီပၤန့ၣ် ထံကီၢ်ပှၤပာ်ပနီၣ်လၢအဖှီၣ်န့ၣ် အဝဲဒၣ်ကဲဝဲဒၣ် အဒ်လဲၣ် ယသးပ့ၤနီၣ်ကဲဝဲဒၣ် ကီၢ်ပယီၤဒီး လါနီၤ ခဲခဲန့ၣ် အါထီၣ်ဒီးယိၤကီၢ်အသီတဘ့ၣ်လံနီၤ, ယိၤကီၢ်အသီတဘ့ၣ်လံအဃိန့ၣ် ခဲန့ၣ် အမ့ၢ်ဒ်န့ၣ်အသိး ပပာ်ဝဲဒၣ်တၢ်ဖှီၣ် Ukraine တၢ်အိၣ်သး Ukraine အကီၢ်န့ၣ်နီၤ ခဲခဲန့ၣ် တၢ်စံးဝဲဒၣ်လၢကီၢ်ခိၣ်န့ၣ်မ့ၢ်န့ၣ် ယကတဲပၠးသုတၢ်အိၣ်သးလၢ Ukraine တစဲးဖိနီၤ တၢ်ကစီၣ်ပာ်ဖျါဝဲဒၣ်ဒ်အံၤ ကီၢ်ခိၣ်လၢ Ukraine ခဲခဲအံၤတဂၤန့ၣ် မၤသးဒ်သိးလၢ အကီၢ်ပူၤန့ၣ် ဒ်သိးယတဲတ့ၢ်တၢ်ကစီၣ်လၢအပူၤကွံာ်အသိး ပှၤအိၣ်ဝဲဒၣ်ခံဖုဒံးနီၤ ထဲအကစၢ်ထံဖိကီၢ်ဖိန့ၣ် ပှၤအိၣ်ခံဖုဒံး ပှၤတဖုန့ၣ် အဲၣ်ဒိးဝဲဒၣ်လၢ democracy ဒီးဒ်သိးလၢကီၢ်ခိၣ်အသိး ပှၤဝဲတဖုန့ၣ် အဲၣ်ဒိးဝဲဒၣ်လၢဒ်သိး Russia အသိး communist ကဲန့ၣ်အသိး မ့ၢ်ယၤ ထဲလီၤလၢအကီၢ်တဘ့ၣ်န့ၣ် အဘၣ်ပၢပှၤကညီန့ၣ် အိၣ်ဒၣ်ပှၤခံဒူၣ်န့ၣ် အခိၣ်သၣ်ဃံဆါလံနီၤ ခဲခဲန့ၣ် အဝဲအါထီၣ်ကဒီးလၢကီၢ်ခံဘ့ၣ်ဒီး ကီၢ်ခံဘ့ၣ်လၢ ကီၢ်ခံခါလၢ democracy တၢ်မုာ်တၢ်ခုၣ်ဒီးလၢ Russia communist ပၤန့ၣ်စ့ၢ်ကီးဒီး ဂုာ်န့ၢ်ဖှီၣ်န့ၢ်လိာ်သးစ့ၢ်ကီးအဃိန့ၣ် အဝဲခဲခဲန့ၣ် အခိၣ်သၣ်ဃံဆါဒိၣ်မးနီၤ Ukraine ကီၢ်ခိၣ်န့ၣ် ထဲအကီၢ်ပူၤန့ၣ် တၢ်သဘံၣ်သဘုၣ်အိၣ်မးလံနီၤ အကီၢ်န့ၣ် အဖှီၣ်န့ၣ် စးထီၣ်ဝဲဒၣ်လၢ 2014 အပူၤကွံာ်ဝဲဒၣ်ကီၢ်ခိၣ်အိၣ်တဂၤမ့ၢ်နီၤ ကီၢ်ခိၣ်တဂၤန့ၣ် အဝဲဒၣ်ပၢတၢ်ဟီဒ်တမ့ၢ်ဒ်သိးလၢကီၢ်ခိၣ်ခဲအံၤတဂၤဘၣ် ကီၢ်ခိၣ်လၢအပူၤကွံာ်တဂၤန့ၣ် အဝဲဒၣ် ကဲဝဲဒၣ် Russia အပူၤ အပၢတၢ်လၢ communist အဃိန့ၣ်န့ၣ် ဖဲန့ၣ်လၢပှၤထံဖိကီၢ်ဖိတဘၣ်သးဒီးပှၤစးဒီးပၠးအဖီခိၣ် ပှၤထုးလီၤဝံၤအဖီခိၣ် စးထီၣ်ဖဲန့ၣ်နီၤ အဝဲတၢ်သဘံၣ်သဘုၣ် တၢ်ဘၣ်ဒိဘၣ်ထံး တၢ်သံတၢ်ပှၢ်အိၣ်ထီၣ်စ့ၢ်ကီး ဖဲန့ၣ် တၢ်ဒုးတၢ်ယၤတစဲးတမှဲ ကဲထီၣ်ပသးဝံၤလီၢ်ခံန့ၣ် စးထီၣ်ဖဲန့ၣ်ဘျီန့ၣ် အဝဲဒၣ် Ukraine န့ၣ် အကီၢ်န့ၣ် စံးဘှဲအံၤတဘၣ်ဂီၢ်လၢၤဘၣ် မုၢ်ကျိၤဝဲၤကွာ်တဘၣ်ဂီၢ်လၢၤဘၣ် စးထီၣ်လၢ 2014 လံနီၤ စးထီၣ်ဖဲကီၢ်ခိၣ်တဂၤန့ၣ် ဝံၤလီၢ်ခံန့ၣ် အဃိန့ၣ် ကီၢ်ခိၣ်ထီၣ်သီလီၤန့ၣ် ဘၣ်ဂုာ်ကျဲးစၢးကျဲၤတၢ်ဒ်လီၤနီၤ အဃိန့ၣ် အတၢ်ဟဲနုာ်တအိၣ်ဘၣ်အကီၢ်ပူၤန့ၣ် စံးဘှဲယဲၢ်ဒီးတဘၣ်ဂီၢ်ဘၣ်အဃိန့ၣ် တုၤဒၣ်လဲာ်လၢအထံဖိကီၢ်ဖိတနီၤနီၤန့ၣ် ဘၣ်မနုၤအဝဲကဲကီၢ်လၢအဖှီၣ်မနီၤ တၢ်လၢကီၢ်အဖှီၣ်န့ၣ် အဝဲအထံဖိကီၢ်ဖိဘၣ်ဟးဃုမၤတၢ်လၢပှၤထံဂၤကီၢ်ဂၤလီၤ ဒ်န့ၣ်အသိး Ukraine အထံဖိကီၢ်ဖိလၢအမၤတၢ်သ့သ့ၣ်တဖၣ် စးထီၣ်နံၣ် 20 ဘျဲၣ်တုၤလၢ 30, 40, 50 သ့ၣ်တဖၣ်န့ၣ် အဝဲသ့ၣ်ဘၣ်ဟးထီၣ်လၢကီၢ်ချၢလဲၤမၤတၢ်လီၤ ဆှၢန့ၢ်အ family ကျိၣ်ဖိစ့ဖိ လဲၤမၤတၢ်ဆှၢန့ၢ်အဒူၣ်ဖိထံဖိက့ဖိ ဒ်န့ၣ်အသိးန့ၣ် ဖျါက့ၤသးလၢ Ukraine အကီၢ်န့ၣ် တၢ်ဟဲနုာ်ဖျါထီၣ်က့ၤကီးဖဲန့ၣ်တစဲးဖိနီၤ ဒ်န့ၣ်အသိးလၢပစံးတၢ်ဒိဒ်သိးလၢခဲခဲကီၢ်ပယီၤနီၤ ကီၢ်ပယီၤန့ၣ် အဝဲနာ်အဃိန့ၣ် မၤအီၣ်မၤအီလၢထံဖိကီၢ်ဖိတသ့ဘၣ် ဘၣ်လဲၤထီၣ်မၤတၢ်လၢယိၤကီၢ်ဧါ လဲၤထီၣ်မၤလၢကီၢ်လၢအစ့ၢ်ကပူၤဧါ မနုၤမနုၤဒ်န့ၣ် အပိၢ်စၢ်ယဲန့ၣ်မ့ၢ်နီၤ အဃိန့ၣ်န့ၣ် Ukraine ကီၢ်န့ၣ် မ့ၢ်စ့ၢ်ကီးကီၢ်ဘ့ၣ်လၢဖှီၣ်ဒီး အဝဲထံဖိကီၢ်ဖိသ့ၣ်တဖၣ်န့ၣ် အိၣ်နးမး စးထီၣ်ဖဲန့ၣ် ဝံၤလီၢ်ခံန့ၣ်နီၤ ဒီးပကတဲစ့ၢ်ကီးဝဲဒၣ် Ukraine အကီၢ်ခိၣ်အဂ့ၢ်တစဲးတမှဲ ဒီး Ukraine ကီၢ်ခိၣ်လၢခဲခဲတဂၤန့ၣ် လၢအပူၤကွံာ်န့ၣ် အဝဲဒၣ်န့ၣ် နီၢ်ကီၢ်န့ၣ် ပှၤဃုဝဲဒၣ်ဂ့ၢ်အကျိၤ history အ credit ခဲလၢာ်န့ၣ် အဝဲမ့ၢ်ဒၣ်ပှၤလၢအဂ့ၤလီၤနီၤ ဘၣ်တၢ်ဃုထၢအီၤလၢအဃိန့ၣ် ဘၣ်တၢ်ဃုထၢအီၤလၢ အပှၤထံဖိကီၢ်ဖိအပူၤကွံာ်န့ၣ် အဝဲမ့ၢ်ဝဲဒၣ်ပှၤမ့ၢ်ဒါနီၤ Ukraine ကီၢ်ခိၣ်ခဲခဲန့ၣ် လၢအပူၤကွံာ်န့ၣ် ဝဲဒၣ်မ့ၢ်ဒါလၢအမၤလီၤနံၤတၢ်နီၤ သ့က့နီၤ အမၤကၠိခ့ တဲလီၤနံၤတၢ်သ့က့ ဘျီအတၢ်ဂီၤမူသ့ၣ်တဖၣ်န့ၣ် အဒိဝဲဒၣ်န့ၣ် အဝဲ အကဲလဲၣ် quality ဂ့ၤမးနီၤ အဝဲတၢ်ဂီၤမူအိၣ်တဘဲးလၢအဒိဝဲဒၣ်န့ၣ် အကဲဘၣ်စ့ၢ်ကီးဝဲဒၣ်လၢကီၢ်ခိၣ်နီၤ အဃိန့ၣ် အပူၤကွံာ်န့ၣ် တၢ်ဂီၤမူပူၤန့ၣ် အပျးတၢ်ဂီၤမူန့ၣ် အကဲဘၣ်ကီၢ်ခိၣ်က့ အဃိန့ၣ် ခဲခဲန့ၣ် ကဲဝဲကီၢ်ခိၣ်လၢအနီၢ်ကီၢ်အဃိန့ၣ် အဝဲသ့ၣ်ညါဘၣ်ဝဲ ကီၢ်ခိၣ်လၢတၢ်ဂီၤမူပူၤဒီးကီၢ်ခိၣ်လၢအနီၢ်ကီၢ်န့ၣ် အထိၣ်ထိၣ်ယွၤတုၤဝဲဘၣ်လံနီၤ ကွၢ်လၢထံလၢသိနီၤ တမ့ၢ်ဒ်သိးသိးဘၣ်နီၤ အဃိန့ၣ် တၢ်ဂီၤမူန့ၣ် တၢ်ဂီၤမူ drama န့ၣ် drama လီၤနီၤ အဃိန့ၣ် ခဲခဲန့ၣ် အဝဲကဲဝဲကီၢ်ခိၣ်န့ၣ် ခီဖျိလၢပှၤထံဖိကီၢ်ဖိအဲၣ်အီၤဃုထၢအီၤ အဝဲမ့ၢ်ပှၤတဂၤလၢ credit ဂ့ၤ အမ့ၢ်ပှၤတဂၤလၢ history ဂ့ၤအဃိန့ၣ် တၢ်ဃုထၢတၢ်အဲၣ်ကွံအီၤန့ၣ်လီၤနီၤ ဖဲန့ၣ် အဝဲ ဂုာ်ကျဲးစၢးမၤတၢ်ဂ့ၤကတၢၢ်လီၤနီၤ ဖဲဖဲန့ၣ် တၢ်ကစီၣ်အိၣ်စ့ၢ်ကီးဝဲဒၣ်လီၤ အဝဲဒၣ်လၢတၢ်သံကွၢ်သံဒိးဝဲဒၣ် ပှၤမၤတၢ်ကစီၣ်ဖိသ့ၣ်တဖၣ်မး သံကွၢ်သုဒီး professional အဝဲဒၣ် ပှၤတၢ်ပဲာ်ထံနီၤဖးဘၣ်ဃးလၢပှၤနၢ်ပၢၢ်ထူရူၢ်ကီၢ်သဲးသ့ၣ်တဖၣ်န့ၣ် တဲဝဲဒၣ်ဒ်အံၤနီၤ ပစံးတၢ်ဒိဒ်သိးလၢကီၢ်ပယီၤခဲအံၤ မ့ၢ်ဂ့ၤ ယိၤကီၢ်ခဲမ့ၢ်ဂ့ၤခူနီၤ တၢ်ကဲဝဲဒၣ်သုးသ့အနါမ့ၢ်နီၤ သုးဟံးန့ၢ်အနါဟဲကဲထီၣ်သး စံးတၢ်ဒိခဲခဲအံၤန့ၣ် တၢ်ကွၢ်ဝဲဒၣ် Ukraine တဘ့ၣ်အံၤနီၤ Ukraine တဘ့ၣ်န့ၣ် ခဲခဲန့ၣ်န့ၣ် ခီပညီ ခဲန့ၣ် အခိၣ်နၢ်မး အခိၣ်နၢ်ဒီးထံဖိကီၢ်ဖိ အကီၢ်ခိၣ်သ့ၣ်တဖၣ်န့ၣ် ကျဲၤတၢ်မ့ၢ်တန့ၢ်ဘၣ်လၢတၢ် conflict တခါအံၤ တၢ်သဘံၣ်သဘုၣ်တခါအံၤ ကျဲၤဝဲမ့ၢ်န့ၢ်ဘၣ်န့ၣ် ဘၣ်သ့ၣ်သ့ၣ်လၢအကစၢ်ထံဖိကီၢ်ဖိဒၣ်ဝဲဒၣ်န့ၣ် တၢ်ပူထီၣ်လီထီၣ်ကအိၣ် protect ကအိၣ် နကဲခိၣ်နၢ်လၢတဂ့ၤဘၣ် နကဲကီၢ်ခိၣ်လၢတဂ့ၤဘၣ် တၢ်နဘှါရှဲတၢ်တသ့ဘၣ်အဃိန့ၣ် ဘၣ်သ့ၣ်သ့ၣ်လၢပှၤက protect ကအိၣ် ဘၣ်သ့ၣ်သ့ၣ်လၢ သုးန့ၣ် ကဟံးဝဲဒၣ်အနါ ကထုးလီၤကွံာ်ဝဲဒၣ်ကီၢ်ခိၣ်ခဲအံၤလၢသ့ ကကဲထီၣ်သးဒ်သိးလၢသုးဟံးအနါဒ်သိးလၢ ယိၤကီၢ်ကီၢ်ပယီၤပူၤသ့ဝဲဒၣ်န့ၣ်လီၤ. တၢ်ပဲာ်ထံနီၤဖး ဘၣ်မနုၤဃိလဲၣ် တၢ်လၢကီၢ်ပယီၤ လၢ Ukraine အကီၢ်ပူၤန့ၣ် ပှၤလၢအသးလီၤပလိာ်ဒီး Russia ပှၤလၢအဘၣ်သူၣ်ဘၣ်သး Russia န့ၣ် အိၣ်တဒူၣ်ဒံး အဃိန့ၣ်န့ၣ် Russia န့ၣ် အိၣ်ဒီးအတၢ်တိာ်တၢ်မုၢ်လၢ်လၢက တမ့ၢ်အကဒုးန့ၢ်ကီၢ်ဒီဘ့ၣ်ဘၣ် အကဒုးန့ၢ်တၢ်လီၢ်လၢအပညိၣ်ပာ်ဝဲတတီၤတတီၤန့ၣ် မ့ၢ်န့ၢ်န့ၣ် ခီပညီအသုးန့ၣ် မ့ၢ်ဝဲနုာ်လီၤမ့ၢ်န့ၢ် အဝဲကသ့အနါမ့ၢ်နီၤ ကသ့အနါဒ်သိးလၢကဟံးဝဲဒၣ်အနါက control ဝဲဒၣ်ခဲလၢာ်ဒ်န့ၣ်အသိးန့ၣ်လီၤ. မ့ၢ်ကဲနီၤ တလိၣ်ဒုးတၢ်လၢၤဘၣ်မ့ၢ်ဧါ ခီပညီ အဝဲဒၣ် လၢအဝဲကဆဲးတိဆဲးကွဲးဝဲဒၣ်တၢ်လၢ Ukraine ထံဖိကီၢ်ဖိဒီး ပှၤထံဖိကီၢ်ဖိမ့ၢ်စးဒးပျး နကဲကီၢ်ခိၣ်တဂ့ၤဘၣ် တၢ်ကဲနဘှါရှဲတန့ၢ်ဘၣ် အဃိန့ၣ်န့ၣ် ဘၣ်သ့ၣ်သ့ၣ်လၢ တၢ်သ့ထီၣ်ဝဲဒၣ်သုးသ့အနး ကအိၣ်ထီၣ်ဝဲဒၣ်သ့သ့န့ၣ်လီၤ. အဃိန့ၣ် တၢ်တဲဝဲဒၣ်ဒ်န့ၣ် ခဲ Ukraine တၢ်အိၣ်သးန့ၣ်နီၤ တမ့ၢ်ထဲထံဒိၣ်ကီၢ်လဲၢ်လၢအကိာ်ပူၤန့ၣ် တၢ်သဘံၣ်သဘုၣ်အိၣ်အရၤမးနီၤ. ဘၣ်မနုၤအဃိလဲၣ် တၢ်ခဲခဲအံၤန့ၣ် Ukraine န့ၣ် အဝဲတၢ်နးနီၤ. အဃိန့ၣ်န့ၣ် လၢတၢ်တဲသကိးဝံၤအလီၢ်ခံ မဟါကအု French Macron လဲၤအိၣ်ဖှိၣ်ဝံၤအလီၢ်ခံန့ၣ် ဒ်သိးယတဲတ့ၢ်အသိးနီၤ အကဲဝဲဒၣ်တၢ်အိၣ်ဒီးတၢ်လီၤတံၢ်လီၤဆဲးဒံးဘၣ်နီၤ တၢ်တလီၤသးမံဒံးဘၣ် စ့တဆါဒံးဘၣ် Russia အိၣ်ဒီးတၢ်ဟူးတၢ်ဂဲၤဘၣ်ဖုးလီၤနီၤ. အဃိန့ၣ်န့ၣ် ဒ်န့ၣ်အသိးအဖီခိၣ်န့ၣ် တၢ်စံးဝဲဒၣ်လၢ အဂၤတမံၤဘၣ်ဃးလၢတၢ်သဘံၣ်သဘုၣ်လၢအပူၤကွံာ်ဖဲ 2014 ဒီး Russia ဒီး Ukraine ဖဲပတဲတ့ၢ်မးလၢကီၢ်ခိၣ်လၢပူၤကွံာ်တဂၤန့ၣ် တၢ်ထုးလီၤကွံာ်အဝံၤလီၢ်ခံနီၤ ဖဲန့ၣ် တၢ်ဒုးတၢ်ယၤတၢ်ခးလိာ်သး ဒီးတၢ်သံတၢ်ပှၢ်အိၣ်ထီၣ်ဖဲန့ၣ်န့ၣ် တပျၢ်ဝံၤအလီၢ်ခံန့ၣ် အကဲဝဲဒၣ်လၢ Ukraine ဒီး Russia အဘၢၣ်စၢၤန့ၣ် တၢ်မၤဝဲဒၣ်လံာ်တၢ်အၢၣ်လီၤအီၣ်လီၤအိၣ်တဘ့ၣ်အကိးဝဲဒၣ်မံၤလၢ OSCE တဘ့ၣ်န့ၣ်န့ၣ်နီၤ ခီပညီအဝဲသ့ၣ်မၤတၢ်အၢၣ်လီၤလၢ အဝဲဒၣ် ကီၢ်ခံဘ့ၣ်န့ၣ် သုတခးလိာ်သးလၢၤဘၣ် တဘၣ်ဒုးယၤလိာ်သးဘၣ်ကဲန့ၣ်မ့ၢ်နီၤ မနုၤမတၤ လံာ်တၢ်အၢၣ်လီၤတဘ့ၣ်န့ၣ် ဘၣ်ထွဲဘၣ်ဃးဒီးတၢ်ဂ့ၢ်တခါန့ၣ် ဒီးပှၤလၢအကဲဖုအုၣ် ပှၤလၢအအုၣ်အသးနီၤ ကဲ reference လၢ လံာ်တၢ်အၢၣ်လီၤအီလီၤတဘ့ၣ်အပူၤဃီန့ၣ် မၤ မ့ၢ်ဝဲဒၣ်ပှၤ Germany နီၤ ဒီး Belarus နီၤ ဖုအုၣ်လၢလံာ်တဘ့ၣ်န့ၣ် တၢ်အုၣ်သးအဖီခိၣ်န့ၣ်လီၤ. အဃိန့ၣ် ဘၣ်ဆၣ်သနာ်က့န့ၣ် ဖဲလၢ အဝဲဒၣ်လံာ်တၢ်အၢၣ်လီၤဝံၤ တၢ်စဲမံၤစဲသၣ်ဝံၤလီၢ်ခံ ဘၣ်ဆၣ်သနာ်က့န့ၣ် တၢ်လီၢ်ခံဝံၤဖးယံာ်န့ၣ် တၢ်တသီၣ်တသဲဘၣ်နီၤ တၢ်ဟဲက့ၤသီၣ်ထီၣ်သဲထီၣ်က့ၤခဲအံၤနီၤ တၢ်သဘံၣ်သဘုၣ်ဟဲက့ၤအိၣ်ထီၣ်ခဲအံၤ မၤသးဒ်သိးလၢ တၢ်တမၤထွဲအီၤဘၣ်နီၤ ခဲခဲန့ၣ် က့ၤစးထီၣ်ကဒါအသးလံနီၤ Ukraine ဒီး Russia တၢ်သဘံၣ်သဘုၣ်တၢ်ခးသးကအိၣ်ထီၣ်လီၤနီၤ အဃိန့ၣ် မၤသးဒ်သိးလၢ လံာ်တၢ်အၢၣ်လီၤအီလီၤတဘ့ၣ်လၢအမၤတၢ်ဖဲ 2014 န့ၣ် မ့ၢ်တၢ်ကလီကလီလီၤနီၤ အဃိန့ၣ် တၢ်တတဲဝဲဒၣ်လၢအဂ့ၢ်အကျိၤလၢၤဘၣ်နီၤ တၢ်တယၢၤထီၣ်ဝဲအမံၤအသၣ်လၢၤဘၣ် ဖျါသးလီၤမၢ်ဝဲဒၣ်ဒ်န့ၣ်လီၤနီၤ အဃိန့ၣ်န့ၣ် တၢ်သဘံၣ်သဘုၣ်ဒ်အဖီခိၣ်နီၤ Russia ဒီးအဝဲဒၣ် လီၤဝဲဒၣ် training ဒီးအပှၤသုးဖိ အဃိန့ၣ် Ukraine အကီၢ်လၢ အဝဲဒၣ်အအိၣ်ဘူးဝဲဒၣ်ဒီး Russia ကီၢ် က့ၤလံာ်ဒီး Russia ကီၢ်ဒိၣ်ကတၢၢ်ကီၢ်ဆၢဖဲန့ၣ် အဝဲဒၣ်ဝ့ၢ်အိၣ်တဖျၢၣ်န့ၣ် Ukraine အထံကီၢ်ပဒိၣ်ခိၣ်နၢ်န့ၣ် အဝဲသ့ၣ်န့ၣ်မၢဝဲဒၣ် သုးလီၢ်သုးကျဲ မ့ၢ်သ့န့ၣ် သုးလီၢ်သုးကျဲအိၣ်ကၠီၤကယံၤ အိၣ်လၢတၢ်ပလီၢ် လၢအိၣ်မ့ၢ်အိၣ်ဒီးအိၣ်လၢတၢ်ပလီၢ်ပဒီသးနီၤ ဒီးပှၤလၢအအိၣ်ဘူးဝဲဒၣ်ဒီး Russia ကီၢ်ဘူးကတၢၢ်ဖဲန့ၣ်သ့ၣ်တဖၣ်ဝ့ၢ်တဖျၢၣ်န့ၣ် တဲဝဲဒၣ် အဝဲသ့ၣ်တဖၣ်န့ၣ် ဘၣ်တၢ်ဟ့ၣ်အီၤလၢ training နီၤ တၢ်ခးလိကျိ တၢ်ဒုးလိသးတၢ် အဝဲဒၣ် ကိးဂၤဒဲးဃၣ်ဃၣ်နီၤ ဘၣ်မနုၤဃိလဲၣ် မ့ၢ်ဒ်သိးလၢတၢ်မ့ၢ်ကဲထီၣ်သးတမံၤဒီး ဒ်သိးလၢအဝဲသ့ၣ်ကသ့ဒီသဒၢလီၤအသးတစဲးတမုာ်ယဲန့ၣ်မ့ၢ်နီၤ အဃိန့ၣ် တၢ်ကစီၣ်ပာ်ဖျါဝဲဒၣ်ဒ်န့ၣ်နီၤ နၤ training နၤလီၤ training ယၤလီၤ training တၢ်ဂိၢ်ခါလံတကံၢ်နီၤ လၢနခီပၤန့ၣ် snow လီၤတီၢ်ယုၢ်လၢနာ်က့န့ၣ် အဝဲသ့ၣ်လီၤဒုးလိအသးလၢတၢ်နီၤ ဒုးလိအသးလၢတၢ်ဒ်သိး Ukraine နာ်က့န့ၣ် အထံဖိကီၢ်ဖိသ့ၣ်တဖၣ်န့ၣ် လၢအတၢ်အဲၣ်ထံကီၢ်ပှၤကလုာ်အဂီၢ်န့ၣ် ကဆၢထၢၣ်ဒူဒူလီၤနီၤ အဃိန့ၣ် အဝဲသ့ၣ်တနီၤနီၤန့ၣ် လီၤစ့ၢ်ကီးလၢ training တၢ်မၤလိသးနာ်က့ အပတီၢ်ဒုးတထီဘၣ် ကဆံးန့ၢ်ကီၢ်ဝဲဒၣ် Ukraine Russia တစဲးနီၤ ကဲလၢပှၤဒူဖိသဝီဖိလီၤ မၤဝဲဒၣ်မၤလိသးဒ်သိးလၢကသ့ဒီသဒၢလီၤသး ခးကျိဘၣ်တစဲးတမှဲၤဒီး တၢ်မ့ၢ်ကဲထီၣ်သးဒီးကဒီသဒၢလီၤသးသ့အဂီၢ်န့ၣ်လီၤနီၤ အဃိန့ၣ် တၢ်ကစီၣ်ပာ်ဖျါဝဲဒ်န့ၣ်လီၤ. ဒီပုၢ်ဝဲၢ် တၢ်စံးဝဲဒၣ်ဒ်အံၤနီၤ ခီပညီန့ၣ် တၢ်တဲသကိးတခါအံၤန့ၣ် တမ့ၢ်လၢအကကဲထီၣ်သးညီညီဘၣ်နီၤ အဝဲဒၣ် French အကီၢ်ခိၣ် Macron န့ၣ် ကျဲၤဒုးကျဲၤတၢ်လဲၤလူနီၤ စံၣ်ဝ့ၤဝီၤလၢကီၢ်ဘျုးဘ့ၣ်အဘၢၣ်စၢၤန့ၣ် အဝဲစံၣ်ဝ့ၤဝီၤတဲတၢ်လဲၤလူလီၤနီၤ ကျဲၤဝဲဒုးကျဲၤဝဲအဂ့ၤကတၢၢ်လီၤနီၤ မၤသးဒ်သိးလၢတၢ်စံးဆးတအိၣ်အဖီခိၣ်န့ၣ် စံးဝဲဒၣ်ဒ်အံၤနီၤ ပှၤအါဂၤဟ့ၣ်ထီၣ်အတၢ်ထံၣ် ပှၤအါဂၤတၢ်ပဲာ်ထံနီၤဖး ပှၤကူၣ်ဘၣ်ကူၣ်သ့ ပှၤ professional မၤထံရူၢ်ကီၢ်သဲးသ့ၣ်တဖၣ်နၢ်ပၢၢ်ဝဲဒၣ်ဒ်အံၤနီၤ တၢ်ဂ့ၢ်တခါအံၤန့ၣ် နကကျဲၤအီၤလၢ စပွဲခိၣ်နၢ်ဂ့ၤန့ၣ် တမ့ၢ်လၢအကကဲထီၣ်သးညီညီဘၣ် ဘၣ်မနုၤအဃိလဲၣ် တမ့ၢ်လၢတၢ်ကတူၢ်လိာ်ညီညီဘၣ် ဘၣ်မနုၤအဃိလဲၣ် ခဲခဲအံၤတၢ်မၤသးသဘံၣ်သဘုၣ်တခါအံၤန့ၣ် ဖျါသးဒ်သိးလၢ ပတဲတၢ်အဒိမ့ၢ်နီၤ နမ့ၢ်အၢၣ်လီၤတခါ နကဘၣ်ဟ့ၣ်ရှူတခါ နမ့ၢ်ဟ့ၣ်ရှူတခါန့ၣ် အဝဲဒၣ်နမ့ၢ်အၢၣ်လီၤလၢတခါ နကဘၣ်ဟ့ၣ်ရှူလၢတခါ ခီပညီအ benefit န့ၣ် အဝဲဒၣ်ကဟးမၢ်ကွံာ် လၢမုၢ်ကျိၤဝဲၤကွာ်မ့ၢ်ဂ့ၤ ဒ်သိးပတဲတ့ၢ်တၢ်အဒိဒီးအပူၤကွံာ်န့ၣ် အဝဲဒၣ်ထံဒိၣ်ကီၢ်လဲၢ် US သ့ၣ်တဖၣ်န့ၣ် ဖီၣ်ဃံးဝဲဒၣ် Russia န့ၣ် အဒိ တၢ်ဒုးမ့ၢ်ကဲထီၣ်န့ၣ် ပှၤကပံာ်ပသံၣ်ကီးဒီးအဝဲစံးဝဲယဲၢ်ကျိၤဟါန့ၣ် တၢ်လၢာ်လိာ်မ့ၢ်ဧါ. အဃိန့ၣ်န့ၣ် အဝဲဒၣ်တၢ်ဒုးမ့ၢ်တကဲထီၣ်ဘၣ်ဒီး အဝဲဘၣ်ဟ့ၣ်ရှူဝဲဒၣ် Ukraine တဘ့ၣ်န့ၣ် Ukraine တဘ့ၣ်န့ၣ် ကွၢ်လၢအမိၣ်သးကဲ NATO democracy အဃိန့ၣ်န့ၣ် အဃိန့ၣ်န့ၣ် တၢ်ခံခါခီပညီ အဝဲဒၣ်မ့ၢ်အၢၣ်လီၤဝဲဒၣ် US ဒီး အကဘၣ်ဟ့ၣ်ဝဲဒၣ်အရှူ ဟ့ၣ်က့ၤအရှူလၢ Ukraine တဘ့ၣ်န့ၣ် ခီပညီ ဘၣ်ဟ့ၣ်လီၤက့ၤဝဲဒၣ်ပှၤ ကီၢ်မုၢ်နုာ် အဝဲဒၣ် Euro သ့ၣ်တဖၣ်န့ၣ် ကွၢ်လၢအဲၣ်ဒိးမၤဝဲမ့ၢ်ဧါ ခီပညီ အမ့ၢ်ဒုးတၢ်ဒီး တၢ်ကပံာ်ကဒီးအဝဲဒၣ် အစံးဝဲယဲၢ်အကျိၤအကျဲဒ်သိးယတဲတ့ၢ်သ့ၣ်တဖၣ်န့ၣ် အဃိန့ၣ် မ့ၢ်တၢ်ကီသူၣ်ကီသးဒိၣ်မး အဃိန့ၣ် တၢ်စံးဝဲဒၣ်လၢတၢ်တဲသကိးဝဲဒၣ်လၢစပွဲခိၣ်န့ၣ် ဘၣ်သ့ၣ်သ့ၣ်လၢ အဝဲဒၣ်တကဲထီၣ်သးညီညီဘၣ် ကဲလဲၣ်ကဲလဲၣ်ဒီး ကမၤဝဲအသ့ၣ်ညါဘၣ်နီၤ တၢ်ခါအံၤခိၣ်နူာ်ၡိးယဲၢ်နီၤ နကနၣ်လဲၤနၢ်က့ၤန့ၣ် ယဲန့ၣ် ယဆိကမိၣ်စၢၤတဘၣ်လၢၤဘၣ်နီၤ အဃိန့ၣ်န့ၣ် မ့ၢ်ဒုးဧါဒီးကဘၣ်တမံၤနီၤ မ့ၢ်တဒုးဘၣ်ဒီး အဝဲကရှုက့ၤ Ukraine တဘ့ၣ်န့ၣ်နီၤ Russia န့ၣ် အဃိန့ၣ်န့ၣ် Russia မ့ၢ်အခိၣ်နူာ်ပအိၣ်ကဲလၢန့ၣ် အဝဲတတဲဖျါဘၣ်နီၤ ပှၤမဲာ်ညါဒၣ်မၤသးကနါလီၤနီၤ Putin န့ၣ် အဃိန့ၣ် တၢ်ကစီၣ်တၢ်ပိာ်ထွဲဘၣ်ဃးလၢတၢ်အိၣ်သကိးဝဲလီၢ်ခံ တၢ်ပိာ်ထွဲန့ၣ် အိၣ်ဝဲဒၣ်ဒ်န့ၣ် ဒ်လဲၣ်ဒ်လဲၣ်န့ၣ် ယနာ်လၢတၢ်ကစီၣ်ဒီး အဝဲက update ဒံးအသးလီၤ ဘၣ်မနုၤဃိလဲၣ် တကတၢၢ်ဒံးဘၣ်မ့ၢ်ဧါ အဃိန့ၣ် ပကခိးကနၣ်ကဒီးနီၤ ဒီပုၢ်ဝဲၢ်နီၤ.